ပဝဲယွၤအပှၤဂီၢ်မုၢ်ကိးဒံနီၢ်ဂၤဒဲးလၢဟါလၢအဂ့ၤန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. ဒီးဒ်န့ၣ်အသိးပဆၢဂ့ၤဆၢဝါဘၣ်မိၢ်ပၢ် ဒီပုၢ်ဒီဝဲၢ်လၢဘူၣ်သကိးဘါသကိးတၢ်ဒီးပှၤ လၢဆၢကျိးန့ၢ်တီၤတဂၤဒီးကိးဒံနီၢ်ဂၤဒဲးအဂီၢ် ကမ့ၢ်ဝဲဒၣ်ဂီၤနံၤဟါဒီးနၤလၢအဂ့ၤန့ၣ်လီၤ. သးခုဒီးစံးဘျုးကစၢ်ယွၤအဘျုးအဖှိၣ်ဒိၣ်မး လၢယဒိးန့ၢ်ဘၣ်တၢ်ခွဲးတၢ်ယာ် လီၤဆီဒၣ်တၢ်ဟးဒီးကတီၢ်နၣ်ရံၣ်အံၤ ပဝဲကျဲးစၢးကရၢကရိတၢဖိသ့ၣ်တဖၣ် ဟ့ၣ်ယၤတၢ်ဆၢကတီၢ်တၢ်ခွဲးတၢ်ယာ် လၢပကဟ့ၣ်ဂံၢ်ဟ့ၣ်ဘါလိာ်သကိးပသးလၢကစၢ်ယွၤကလုၢ်ကထါ တၢ်မ့ၢ်တၢ်တီအဃိဒီး သးခုဒီးစံးဘျုးဘၣ်က့ၤ ပကရူၢ်တၢကရူၢ်ခိၣ်န့ၣ်လီၤ. ဒီးဟါဒီးကတီၢ်နၣ်ရံၣ်အံၤန့ၣ် တၢ်ဂ့ၢ်လၢပကမၤလိအီၤ ဒီးပကဒုးသ့ၣ်နီၣ်ထီၣ်လိာ်သကိးက့ၤပသးန့ၣ် ပမ့ၢ်ကွၢ်ဖဲလံာ်ရိမ့ၤအဆၢဒိၣ် 1 အဆၢဖိ 20, 21 န့ၣ် ကဖးက့ၤတဘျီန့ၣ်လီၤ. လံာ်ရိမ့ၤအဆၢဒိၣ် 1 အဆၢဖိ 20, 21. အဂ့ၢ်ဒ်အံၤ, လၢဟီၣ်ခိၣ်ဘၣ်တၢ်တ့လီၤအီၤလံၤလံၤန့ၣ် ပှၤထံၣ်ဘၣ်အတၢ်တအိၣ်ဖျါဘၣ်တဖၣ်ထံထံဆးဆး, ဒ်ပစံးတၢ်အသိး, အစိထူအကမီၤယိာ်, ဒီးအတၢ်ပိာ်တၢ်ပီၢ်လီၤ. အဂ့ၢ်ဒ်အံၤ, သ့ၣ်ညါအီၤလၢတၢ်မၤအသးတဖၣ်အဃိ, ဒ်သိးအကတိၤပူၤဖျဲးအသးအလီၢ်သုတအိၣ်တဂ့ၤလီၤ. အဂ့ၢ်ဒ်အံၤ, သ့ၣ်ညါယွၤနာ်သက့ဒီး တမၤလၤမၤကပီၤဘၣ်အီၤဒ်ယွၤအသိးဘၣ်, ဒီးတစံးထီၣ်ပတြၢၤဘၣ်အဘျုးအဖှိၣ်ဘၣ်, မ့ၢ်အကူၣ်ထီၣ်ဖးလီၤကလီကလီတၢ်, ဒီးအသူၣ်ဟးဂူာ်အသးဟးဂီၤန့ၣ်ခံးလီၤဝဲလီၤ. ဒီးဟါဒီးကတီၢ်နၣ်ရံၣ်န့ၣ် ပကဟ့ၣ်ဂံၢ်ဘါလိာ်သကိးပသး ပတၢ်ဂ့ၢ်ဒ်န့ၣ် မ့ၢ်တၢ်ဂ့ၢ်တခါလၢဒုးသ့ၣ်နီၣ်ထီၣ်က့ၤပှၤ, ဒီးမၤလီၤတံၢ်က့ၤပှၤ, ဒီးဟ့ၣ်ထီၣ်စ့ၢ်ကီးပှၤ တၢ်ဆိကမိၣ်လၢအမ့ၢ်ဝဲဒၣ် ယွၤမ့ၢ်မတၤ, ယွၤမ့ၢ်မတၤ. ဒီးတၢ်လၢကစၢ်ယွၤလၢပဝဲပှၤစူၢ်က့ၤနာ်က့ၤတၢ်ဖိလံၤပျဲၢ်ဘီၣ်သ့ၣ်တဖၣ် ပဘါပကစၢ်ယွၤတဂၤအံၤဒ်န့ၣ် ပသ့ၣ်ညါလၢ တမ့ၢ်ပတ့အီၤလၢပစု ဒ်အမ့ၢ်တၢ်ဂီၤတၢ်ဖီၣ်, တမ့ၢ်တၢ်လၢပထံၣ်အီၤလၢပမဲာ်ချံသ့ဘၣ်. အဃိသတးဒီး ပကစၢ်ယွၤတဂၤအံၤန့ၣ် တဘျီဘျီန့ၣ် ပဝဲသ့ၣ်တဖၣ်န့ၣ် ခီဖျိလၢပတထံၣ်အီၤ ဒီးပတသ့ၣ်ညါအီၤလီၤတံၢ်လီၤဆဲးအဃိသတးဒီး ပကထံၣ်ဘၣ်လၢပှၤတနီၤနီၤဒၣ်လဲာ်န့ၣ် တူၢ်လိာ်ဝဲကစၢ်ယွၤ ဒ်အမ့ၢ်တၢ်အုၣ်က့ၤခီၣ်က့ၤကစၢ်, ဒ်အမ့ၢ်တၢ်ဘၣ်တ့ကစၢ်တဂၤအသိးစ့ၢ်ကီး တသ့ဘၣ်. ဒ်န့ၣ်အသိးတနီၤဒၣ်လဲာ်န့ၣ် အသူၣ်ဒ့ဒီသးဒ့ဒီ, ဒီးတနီၤဒၣ်လဲာ်န့ၣ် ပာ်တ့ၢ်ကွံာ်ဝဲဒၣ်အတၢ်စူၢ်တၢ်နာ်လံလီၤ. အဃိသတးဒီး ပမ့ၢ်ကွၢ်က့ၤ ပဝဲတၢ်လၢပှၤစူၢ်က့ၤနာ်က့ၤတၢ်ဖိလံၤသ့ၣ်တဖၣ်န့ၣ် ပတၢ်စူၢ်တၢ်နာ်ကစၢ်ယွၤန့ၣ် တနီၤနီၤဒုးကမ့ၢ်ဒၣ်တၢ်ယိယိဖိလီၤ. ဒီးဖဲန့ၣ်န့ၣ် ပမ့ၢ်ကွၢ်က့ၤလၢ ဒ်သိးလၢပဝဲပှၤခရံာ်ဖိသ့ၣ်တဖၣ် ပတၢ်အိၣ်မူပတၢ်လဲၤခီဖျိန့ၣ် တဘျီဘျီပကဘၣ်ကွၢ်ဆၢၣ်မဲာ်ဒီးကလုာ်ဂၤဘၣ်နီၤ, ကလုာ်ဂၤ. အဃိသတးဒီးဖဲန့ၣ်အဆၢကတီၢ်န့ၣ် ဖဲကလုာ်ဂၤတၢ်ဘူၣ်တၢ်ဘါအဂုၤအဂၤသ့ၣ်တဖၣ် မ့ၢ်ဟဲသံကွၢ်ပှၤလၢပကစၢ်ယွၤန့ၣ် မ့ၢ်ကစၢ်ဒ်လဲၣ်တဂၤလဲၣ်. ဒီးတကးဒံးဘၣ် ခီဖျိလၢ တၢ်ဘူၣ်တၢ်ဘါအဂၤ မ့ၢ်ဟဲကတိၤတရီတပါ ပကစၢ်ယွၤ ဒီးပဝဲသ့ၣ်တဖၣ်န့ၣ် ပကဘၣ် ပကစံးဆၢက့ၤအီၤဒ်လဲၣ်ဘၣ်နီၤ. အဃိသတးဒီး တၢ်သံကွၢ်ဖိလၢအမ့ၢ်ဝဲဒၣ်ယွၤမ့ၢ်မတၤလဲၣ်န့ၣ်နီၤ, ပမ့ၢ်ကွၢ်က့ၤလၢ ပှၤကူၣ်ဘၣ်ကူၣ်သ့လၢအမ့ၢ်ဝဲဒၣ်ပှၤလၢအဆိကမိၣ်တၢ်ယိယိသ့ၣ်တဖၣ်ဘၣ်နီၤ. ဒီးယမ့ၢ်တဲဒ်န့ၣ် ယသ့ၣ်နီၣ်ထီၣ်က့ၤလၢဖဲပအိၣ်ကၠိ ဖၠၣ်စိမိၣ်ဆၢကတီၢ်ဘၣ်နီၤ, တၢ်လၢ psychology န့ၣ် ပဝဲသ့ၣ်တဖၣ်န့ၣ် ပဟံး line သ့ၣ်တဖၣ်ဒုးအိၣ်ဝဲဒၣ် subject သ့ၣ်တဖၣ်အိၣ်အါကံဘၣ်နီၤ. ဒီးပဟံး psychology န့ၣ် ပှၤတနီၤနီၤန့ၣ် အဝဲသ့ၣ်တဖၣ်န့ၣ် အဲၣ်ဒိးနံၤဘၣ်ဖးလဲပှၤ, ခီဖျိလၢတဲဝဲဒၣ်တၢ်လၢ စိတ်ပညာ န့ၣ်ဒီး သုကလီၤဂာ်ဒ်သိးပှၤပျုၢ်ဘၣ်နီၤ. နီၢ်နီၢ်ခီန့ၣ်တမ့ၢ်ဒ်န့ၣ်ဘၣ်. တၢ်လၢ psychology န့ၣ် ပဝဲသ့ၣ်တဖၣ်န့ၣ် ပဘၣ်ဖးဝဲပှၤအသးဘၣ်နီၤ. တဘျီပကွၢ်ပှၤတဂၤန့ၣ်အမဲာ်န့ၣ် အသူၣ်အသးန့ၣ်မၤသးဒ်လဲၣ်န့ၣ်ဘၣ်နီၤ. အဃိသတးဒီး တမ့ၢ်လၢ တမ့ၢ်တၢ်လၢအပျုၢ်ဘၣ်. အဃိသတးဒီးပဝဲပကီၢ်ပယီၤပထံပကီၢ်တဘ့ၣ်အံၤန့ၣ် ပာ်ဝဲဒၣ် psychology အံၤန့ၣ် အဝဲသ့ၣ်တဖၣ်န့ၣ် ပကတဲလဲၣ် ပကတဲပာ်ဝဲလၢတၢ်အကတၢၢ်လီၤဘၣ်နီၤ. ဘၣ်ဆၣ်သနာ်က့န့ၣ် နီၢ်နီၢ်တခီန့ၣ် ပမ့ၢ်ကွၢ်က့ၤလၢပှၤထံပှၤကီၢ်န့ၣ် တၢ်လၢ psychology ပှၤလၢအကၠိဝံၤဒီး psychology န့ၣ် ဘၣ်တၢ်ဟ့ၣ်အီၤတၢ်မၤန့ၣ် အဂ့ၤဒိၣ်ကတၢၢ်လီၤ. ဘၣ်မနုၤအဃိသတးလဲၣ် မ့ၢ်တၢ်လၢအရ့ဒိၣ်ဘၣ်နီၤ. ဘၣ်ဃးဒီးတၢ်ဖးပှၤသးဘၣ်နီၤ. အဃိသတးဒီး ပမ့ၢ်ကွၢ်က့ၤဘၣ်နီၤ အဃိသတးဒီးပဝဲ ဖဲပမၤလိ psychology ဆၢကတီၢ်န့ၣ် တနီၤနီၤဒုးအဲၣ်ဒိးဆိကမိၣ်ကမၣ်ဘၣ်နီၤ. ဆိကမိၣ်ကမၣ်လၢ ပဝဲ ခီဖျိလၢပဟံးသး ဘၣ်ဃးဒီး psychology အဃိသတးန့ၣ် ပဝဲသ့ၣ်တဖၣ်န့ၣ် ပကလီၤဂာ်ဒ်သိးပှၤပျုၢ်လီၤနီၤန့ၣ်တမ့ၢ်ဘၣ်နီၤ. ဒီးပှၤလၢကဘၣ်ဆိကမိၣ်ဆိကမးတၢ်သ့ၣ်တဖၣ်န့ၣ် မ့ၢ်ဒၣ်လၢ philosopher သ့ၣ်တဖၣ် အဝဲသ့ၣ်တဖၣ်န့ၣ်ဘၣ်ဆိကမိၣ်ဆိကမးတၢ် ဒ်သိးတၢ်တခါလၢအဝဲသ့ၣ်တဖၣ်ထံၣ်ဝဲ မ့မ့ၢ်တၢ်အဝါန့ၣ် အဝဲသ့ၣ်တဖၣ်ဘၣ်ထံၣ်ဝဲလၢအသူ ဒ်န့ၣ်စ့ၢ်မ့ၢ်ဘၣ်နီၤ. စရီအဝဲသ့ၣ်တဖၣ်အတၢ်ဆိကမိၣ်န့ၣ် ကဘၣ်ဆိကမိၣ်ယိယိဖိဘၣ်နီၤ. အဃိသတးဒီးပကထံၣ်ဘၣ်က့ၤလၢ ပှၤလၢအမ့ၢ် philo သ့ၣ်တဖၣ်အီၤဒ်န့ၣ် အဝဲသ့ၣ်တဖၣ်ဘၣ်ဆိကမိၣ်တၢ်အဃိသတးဒီး ပကထံၣ်ဘၣ်လၢပှၤကူၣ်ဘၣ်ကူၣ်သ့လၢအဆိကမိၣ်တၢ်ယိယိသ့ၣ်တဖၣ်န့ၣ် အဝဲသ့ၣ်တဖၣ်အီၤန့ၣ် ထံၣ်ဝဲဒၣ်ကစၢ်ယွၤန့ၣ်မ့ၢ်ဒ်လဲၣ်န့ၣ်နီၤ, တနီၤနီၤန့ၣ်ပာ်ဖျါထီၣ်ဝဲဒၣ်လၢနီၤ, ယွၤန့ၣ်ဒီးမ့ၢ်တၢ်ကဒူကယီၢ်တခါလၢ ပဝဲပှၤကညီပကဆိကမိၣ်အီၤလၢ အအိၣ် ဒီးပကဘၣ်စူးကွံာ်တၢ်ဆိကမိၣ်ကမၣ်အံၤလီၤ. အအံၤ ပှၤကူၣ်ဘၣ်ကူၣ်သ့လၢအဆိကမိၣ်တၢ်ယိာ်ယိာ်သ့ၣ်တဖၣ်န့ၣ် ထုးထီၣ်ဝဲအခီပညီဒ်န့ၣ်, ဒ်န့ၣ်အသိး တနီၤနီၤန့ၣ် အဝဲသ့ၣ်တဖၣ်န့ၣ် ထုးထီၣ်ဝဲဒၣ်လၢ ကစၢ်ယွၤန့ၣ်တအိၣ်ဘၣ်, အိၣ်ဒၣ်ထဲတၢ်စုလီၢ်ခီၣ်ခိၣ်, မူခိၣ်တအိၣ်ဘၣ်, လရာ်တအိၣ်ဘၣ်နီၤ. ဒ်န့ၣ်အသိး တနီၤန့ၣ် အဝဲသ့ၣ်တဖၣ်ထုးထီၣ်ဝဲဒၣ်အခီပညီလၢ တၢ်ခဲလၢာ်န့ၣ်မ့ၢ်တၢ်ကလီကလီ, တၢ်ပညိၣ်, တၢ်အခီပညီတအိၣ်ဘၣ်လီၤ. အဃိသတးဒီး ပဝဲသ့ၣ်တဖၣ်လၢပဆ့ၣ်နီၤလၢဖဲအံၤ ကိးဒံနီၢ်ဂၤဒဲးမ့ၢ်ဂ့ၤ, ပဝဲလၢ ပကနၣ်တၢ်ကိးဒံနီၢ်ဂၤဒဲးမ့ၢ်ဂ့ၤ, ပဝဲသ့ၣ်တဖၣ်အီၤ ပကထုးထီၣ်ပတၢ်သံကွၢ်လၢကစၢ်ယွၤမ့ၢ်မတၤလဲၣ်န့ၣ် ပဝဲသ့ၣ်တဖၣ်ပက ထုးထီၣ်ကီးအခီပညီဒ်လဲၣ်နီၤ. ဒီးခီဖျိလၢဒ်ပှၤကူၣ်ဘၣ်ကူၣ်သ့မ့ၢ်ကပှၤဆိကမိၣ်တၢ်ယိာ်ယိာ်သ့ၣ်တဖၣ်အံၤ အဝဲသ့ၣ်တဖၣ်ထုးထီၣ်ဝဲဒၣ် ကစၢ်ယွၤ ဒ်လဲၣ်တကလုာ်န့ၣ် အဝဲသ့ၣ်တဖၣ်ခီဖျိလၢထုးထီၣ်ဝဲဒၣ်အတၢ်ထံၣ်ဘၣ်နီၤ, ထုးထီၣ်ဝဲဒၣ်အတၢ်ဆိကမိၣ်သ့ၣ်တဖၣ်အံၤန့ၣ် ပမ့ၢ်ကွၢ်က့ၤလၢအဝဲသ့ၣ်တဖၣ်အတၢ်ဆိကမိၣ်ဒုဒီး ပကသ့ၣ်ညါလၢပဝဲသ့ၣ်တဖၣ်ပအိၣ်မူလၢဟီၣ်ခိၣ်ချၢဒုန့ၣ် တလိၣ်လၢ ကစၢ်ယွၤ ကအိၣ်ဒီးပှၤလၢၤဘၣ်. ဘၣ်မနုၤအဃိသတးလဲၣ်စရီ အဝဲသ့ၣ်တဖၣ်ပာ်ဖျါထီၣ်ဝဲလီၤ ကစၢ်ယွၤန့ၣ်မ့ၢ်တၢ်ကဒူကယီၢ်, ကစၢ်ယွၤန့ၣ်တအိၣ်ဘၣ် အိၣ်ဒၣ်ထဲတၢ်စုလီၢ်ခီၣ်ခိၣ်, ဒီးဒ်န့ၣ်အသိးတၢ်ခဲလၢာ်န့ၣ်မ့ၢ်ဒၣ်ကလီကလီလီၤ. တၢ်ဒ်န့ၣ်သ့ၣ်တဖၣ်ဘၣ်နီၤ. အဃိသတးဒီး ပဝဲသ့ၣ်တဖၣ်န့ၣ် ပကဘၣ် မၤလီၤတံၢ်စ့ၢ်ကီးက့ၤပတၢ်သံကွၢ်ဖိတခါအံၤ, ဒ်န့ၣ်အသိးတၢ်သံကွၢ်ကဟဲအိၣ်ထီၣ်စ့ၢ်ကီးလၢခံတခါန့ၣ် ဘၣ်မနုၤအဃိသတးလၢပကဘၣ်ဟဲအိၣ်ဖဲအံၤ, ဒီးပအိၣ်မူစ့ၢ်ကီးအခီပညီန့ၣ်မ့ၢ်တၢ်မနုၤလဲၣ်. ပအိၣ်မူစ့ၢ်ကီးတၢ်အခီပညီန့ၣ်မ့ၢ်တၢ်မနုၤလဲၣ်. တၢ်ဆိကမိၣ်သ့ၣ်တဖၣ်ဒု အဝဲကဟဲ ပၢၢ်ထီၣ်ဝဲဒၣ်အကလုာ်ကလုာ်လီၤ. ဒ်န့ၣ်အသိး ပအိၣ်မူလၢဟီၣ်ခိၣ်ချၢန့ၣ် ပတၢ်မုၢ်လၢ်မ့ၢ်တၢ်မနုၤလဲၣ်. ဒီးတကးဒံးဘၣ် လၢပတၢ်အိၣ်မူလၢဟီၣ်ခိၣ်အမဲာ်ဖံးခိၣ်တဘ့ၣ်န့ၣ် ပတၢ်ကူၣ်ထီၣ်ဖးလီၤသ့ၣ်တဖၣ်န့ၣ် မ့ၢ်တၢ်မနုၤလဲၣ်. တၢ်သံကွၢ်သ့ၣ်တဖၣ်ဒုန့ၣ် ကအိၣ်ဝဲထီၣ်ဝဲဒၣ်အါမးလီၤ. ဒ်န့ၣ်အသိး ပကသံကွၢ်စ့ၢ်ကီး ကစၢ်ယွၤန့ၣ်မ့ၢ်ကစၢ်ဒ်လဲၣ်, အဝဲမၤတၢ်မနုၤလဲၣ်, ဒီးအဝဲမုၢ်လၢ်တၢ်မနုၤလဲၣ်. ဒီးတကးဒံးဘၣ် ပဝဲသ့ၣ်တဖၣ်န့ၣ် ပရ့ဒီးအီၤသ့ဧါ စးသဖြင့် ဘၣ်နီၤ. ပမ့ၢ်တဲလၢတၢ်သံကွၢ်သ့ၣ်တဖၣ်ဒုန့ၣ် ကအိၣ်ထီၣ်ဝဲတဂၤဘၣ်တဂၤလၢပဝဲ ပတၢ်ဆိကမိၣ် ပတၢ်ထံၣ်အဖီခိၣ်လီၤ. အဃိသတးဒီး ဟါဒီးကတီၢ်နၣ်ရံၣ်န့ၣ် ကစၢ်ယွၤန့ၣ်မ့ၢ်မတၤန့ၣ် ပကမၤလီၤတံၢ်က့ၤ ပတၢ်နီၤဖးဖိထဲသၢဘီန့ၣ်လီၤ. တၢတဘီဒုန့ၣ် ကစၢ်ယွၤလီၣ်ဖျါထီၣ်အသးလၢန့ဆၢၣ်, ကစၢ်ယွၤလီၣ်ဖျါထီၣ်အသးလၢန့ဆၢၣ်. ပမ့ၢ်ကွၢ်က့ၤဖဲလံာ်ရိမ့ၤမုၢ်ကၢၢ် အဆၢဒိၣ်1 အဆၢဖိ21 န့ၣ် ပကထံၣ်ဘၣ်လၢကစၢ်ယွၤန့ၣ် အဝဲတ့လီၤဟီၣ်ခိၣ်လံၤလံၤန့ၣ် အဝဲအတၢ်ဆိကမိၣ်ဘၣ်နီၤ, အတၢ်ဆိကမိၣ်အထူအယိာ်ဒီး အတၢ်မ့ၢ်ကစၢ်ယွၤအန့ဆၢၣ်လၢ ပှၤထံၣ်အီၤတသ့ဘၣ်တဖၣ်အံၤန့ၣ် ဘၣ်တၢ်သ့ၣ်ညါနၢ်ပၢၢ်အီၤ ဆှံဆှံသ့ခီဖျိလၢ ကစၢ်ယွၤတ့လီၤဝဲသ့ၣ်တဖၣ်အပူၤန့ၣ်လီၤ. အဃိသတးဒီး ပဝဲပှၤစူၢ်က့ၤနာ်က့ၤတၢ် ဒ်ပစံးလီၤပသးလၢ ပမ့ၢ်ခရံာ်ဖိလံာ်ပျဲၢ်ဘီၣ်သ့ၣ်တဖၣ်န့ၣ် တုၤမ့ၢ်လၢပစူၢ်က့ၤနာ်က့ၤကစၢ်ယွၤဝံၤဒီး ပဝဲသ့ၣ်တဖၣ်ဒုန့ၣ် ပသ့ၣ်ညါဘၣ်လၢကစၢ်ယွၤန့ၣ်မ့ၢ်ဒ်လဲၣ်န့ၣ်နီၤ, ပဝဲသ့ၣ်တဖၣ် ပမ့ၢ်တထံၣ်ဘၣ်အီၤ ဘၣ်ဆၣ်သနာ်က့ဒီး ပဝဲသ့ၣ်တဖၣ် ပနာ်လၢန့ဆၢၣ် ကစၢ်ယွၤအတၢ်ဘၣ်တ့အဖီခိၣ်န့ၣ် ပနာ်လၢကစၢ်ယွၤန့ၣ် အိၣ်ဝဲဒၣ်န့ၣ်လီၤ. အဃိသတးဒီး ပကထံၣ်ဘၣ်က့ၤလၢ ပဝဲ ပှၤစူၢ်က့ၤနာ်က့ၤတၢ်ဖိလံၤသ့ၣ်တဖၣ်ဒုန့ၣ် ပအၢၣ်လီၤဒူဒူသ့ဝဲဒၣ်လၢကစၢ်ယွၤန့ၣ် မ့ၢ်ပှၤဒ်လဲၣ်, ဒီးပသ့ၣ်ညါလၢကစၢ်ယွၤန့ၣ် အဝဲလီၣ်ဖျါထီၣ်အသး ခီဖျိလၢန့ဆၢၣ်အတၢ်ဘၣ်တ့အဖီခိၣ်န့ၣ်လီၤ. ဒီးမ့မ့ၢ်တၢ်နီၤဖးခံဘီတဘီဒုန့ၣ် တၢ်လီၣ်ဖျါလၢလံာ်စီဆှံ, တၢ်လီၣ်ဖျါလၢလံာ်စီဆှံ ပမ့ၢ်ကွၢ်က့ၤကစၢ်ယွၤအတၢ်သိၣ်တၢ်သီန့ၣ်နီၤ လၢပှဲၤဝဲဒီးမၤကျၢၤထီၣ်က့ၤဝဲဒၣ်ပသးန့ၣ်လီၤ. ဒီးတကးဒံးဘၣ်ကစၢ်ယွၤအတၢ်အုၣ်အသးန့ၣ် မ့ၢ်ဝဲတီဝဲ, ဒီးဒုးကူၣ်သ့ပှၤလၢအတမၤလိဘၣ်တၢ်ဘၣ်လီၤ. ကစၢ်ယွၤအကလုၢ်ကထါန့ၣ် တီဝဲလိၤဝဲ, ဒီးမၤသူၣ်ခုသးခုထီၣ်က့ၤပသးလီၤ. ဒီးယွၤအတၢ်မၤလိာ်န့ၣ် ကဆှီဝဲဒီးမၤကပီၤထီၣ်က့ၤပမဲာ်လီၤ. အဃိသတးဒီး ပသ့ၣ်ညါဘၣ်လၢကစၢ်ယွၤအကလုၢ်ကထါ လၢအမ့ၢ်ဝဲဒၣ်လံာ်စီဆှံဒုန့ၣ် တပူၤဒီးပဝဲပှၤစူၢ်က့ၤနာ်က့ၤတၢ်ဖိဘၣ်. ဘၣ်ဆၣ်သနာ်က့ဒီး လံာ်စီဆှံတဘ့ၣ်အံၤန့ၣ် ပမ့ၢ်ကွၢ်က့ၤလၢမုၢ်မဆါတနံၤအံၤဒုန့ၣ် လၢပဝဲဟံၣ်ကိးဖျၢၣ်ဒဲး ဒီးပဝဲနီၢ်တဂၤဒၣ်ဝဲစုာ်စုာ်န့ၣ် ကအိၣ်ဝဲဒၣ်လီၤ. ဘၣ်ဆၣ်သနာ်က့ဒီး မ့ၢ်တၢ်အိၣ်ဖျါလီၤလၢခိဧါ, မ့တမ့ၢ်ဒီးပဝဲသ့ၣ်တဖၣ်န့ၣ် ကစၢ်ယွၤအကလုၢ်ကထါတၢ်မ့ၢ်တၢ်တီလၢအမ့ၢ်ဝဲဒၣ် လံာ်စီဆှံအံၤန့ၣ် မ့ၢ်ပအိးထီၣ်ဖးကီဧါန့ၣ် အလီၢ်အိၣ်လၢပဝဲသ့ၣ်တဖၣ် ပကဘၣ်ဆိကမိၣ်သမံသမိးလီၤက့ၤပသးန့ၣ်လီၤ. ဘၣ်မနုၤအဃိသတးလၢပတဲဒ်န့ၣ်လဲၣ်, ကစၢ်ယွၤအကလုၢ်ကထါန့ၣ် အလီၢ်အိၣ်လၢပဝဲသ့ၣ်တဖၣ် ပကဘၣ်ဖးအီၤလီၤ. ကစၢ်ယွၤအနီၢ်ကစၢ်ဒၣ်ဝဲ အဝဲလီၣ်ဖျါထီၣ်အသး အဝဲကကတိၤတၢ်ဒီးပှၤ ခီဖျိလၢအကလုၢ်ကထါ တၢ်မ့ၢ်တၢ်တီလၢအမ့ၢ်ဝဲဒၣ် လံာ်စီဆှံန့ၣ်လီၤ. အဃိသတးဒီး ပမ့ၢ်ကွၢ်က့ၤ မုၢ်မဆါတနံၤညါအံၤ ခီဖျိလၢ တၢ်ဘူၣ်တၢ်ဘါတၢ်ကရူၢ်ကရၢ ပၢၢ်ထီၣ်ဝဲဒၣ်အကလုာ်ကလုာ်အသိးန့ၣ် တၢ်လၢကမၤဒံဝ့ၤဒံဝီၤဝဲဒၣ်ပတၢ်စူၢ်တၢ်နာ်သ့ၣ်တဖၣ်နာ်က့န့ၣ် အိၣ်ဝဲဒၣ်အါမး. အဃိသတးဒီး ပဝဲပှၤခရံာ်ဖိသ့ၣ်တဖၣ်န့ၣ် အလီၢ်အိၣ်လၢပကဘၣ်ဟံးဃာ်ဂၢၢ်ကျၢၤက့ၤပတၢ်မ့ၢ်တၢ်ဘၣ်နီၤ. ကစၢ်ယွၤအကလုၢ်ကထါလံာ်စီဆှံန့ၣ် ပကဘၣ်ဖးအီၤ, ဒီးခီဖျိလၢပမ့ၢ်ဖးအီၤမးဒီး ပဒီသဒၢက့ၤ တၢ်လၢကဟဲလ့ပစီပှၤ တၢ်လၢကဟဲမၤတံာ်တာ်ပတၢ်စူၢ်တၢ်နာ်ဘၣ်နီၤ. အဃိသတးဒီးအလီၢ်အိၣ်လၢပကဘၣ်ဖးဝဲဒၣ်ကစၢ်ယွၤအကလုၢ်ကထါန့ၣ်လီၤ. ဒီးပမ့ၢ်အဒိန့ၣ် ပမ့ၢ်ပှ့ၤတၢ်ပီးတၢ်လီတခါန့ၣ် ပဝဲသ့ၣ်တဖၣ်န့ၣ် ညီနုၢ်န့ၣ် ပကွၢ်ဝဲဒၣ် expire date ဒ်သိး တၢ်ပီးတၢ်လီတခါအံၤန့ၣ် မ့ၢ်အ date န့ၣ် လိၣ်လံဧါ, မ့တမ့ၢ်ဒၣ်အ date န့ၣ် ဂ့ၤဒံးဧါ, ပသူအီၤသ့ဒံးဧါ ပကွၢ်. ဒ်န့ၣ်အသိး product လၢအမ့ၢ်ဝဲဒၣ် တၢ်ထုးထီၣ်ဘၣ်နီၤ. အဒိ ပဝဲသ့ၣ်တဖၣ်တဂၤတဂၤဒုန့ၣ် ပတၢ်သးစဲတဒ်သိးဘၣ်. အဒိတနီၤန့ၣ် တၢ်ဖိတၢ်လံၤလၢပှၤထုးထီၣ်ဝဲန့ၣ် ပကးလၢထံကီၢ်မတၤလဲၣ်. အဒိ တနီၤနီၤကမ့ၢ် Thailand, တနီၤနီၤကမ့ၢ်ဝဲဒၣ် US, တနီၤကမ့ၢ်ဝဲဒၣ် ပကတဲလဲၣ် မြန်မာ ဒ်န့ၣ်စ့ၢ်မ့ၢ်ဘၣ်နီၤ. အဒိ တၢ်သ့ၣ်တဖၣ်န့ၣ် ပဝဲပကွၢ်ဝဲ တကးဒံးဘၣ် တၢ်ဖိတၢ်လံၤတခါလၢပဟံးန့ၣ် အဝဲန့ၣ် ပာ်ဃုာ်ဝဲဒၣ်ဒီးအညိဘၣ်နီၤ. အညိန့ၣ် အဝဲပာ်ဖျါန့ၢ်ပှၤအဒိ ပမ့ၢ်ဟံးဝဲဒၣ်တၢ်ပူၤခိၣ်န့ၣ် တၢ်ပူၤခိၣ်တခါန့ၣ် အဝဲကွဲးဃာ်န့ၢ်ပှၤအညိန့ၣ် ဒ်သိးလၢပဝဲပဖးဒီးအီၤ အဝဲန့ၣ်ဂ့ၤလၢတၢ်မနုၤအဂီၢ်, ဂ့ၤလၢတၢ်မနုၤအဂီၢ်ဒီးတၢ်မနုၤဟါမၢ် ဒ်န့ၣ်စ့ၢ်မ့ၢ်ဘၣ်နီၤ. ဆိုတော့ ကစၢ်ယွၤအကလုၢ်ကထါလံာ်စီဆှံစ့ၢ်ကီး လီၤဂာ်ဒ်သိးဒီး တၢ်ပီးတၢ်လီလၢပဟံးဒီးအဝဲကဘၣ်အိၣ်ဒီးအနဲၣ်အလံာ်နဲၣ်ကျဲဘၣ်နီၤ. အညိတခါန့ၣ် ခီဖျိအဝဲအညိမ့ၢ်ဘၣ်ဒီးပှၤဖးဒီးပှၤနၢ်ပၢၢ်ဘၣ်နီၤ, ပှၤသူကဂ့ၤလၢတၢ်မနုၤတၢ်မနုၤဒ်န့ၣ်ဘၣ်နီၤ. ဆိုတော့ အဃိသတးဒီး ကစၢ်ယွၤအကလုၢ်ကထါလံာ်စီဆှံနာ်က့န့ၣ် မ့ၢ်စ့ၢ်ကီးပသးသမူပလံာ်နဲၣ်ကျဲတခါလီၤ. ဒ်သိးပကဘၣ်လဲၤတၢ်ဆူညါ ပကဘၣ်မၤတၢ်မနုၤလဲၣ်, ပကဘၣ်ဆိကမိၣ်တၢ်မနုၤလဲၣ်, ပကဘၣ်ကူၣ်ထီၣ်ဖးလီၤတၢ်မနုၤလဲၣ်န့ၣ် ကစၢ်ယွၤအကလုၢ်ကထါန့ၣ် အဝဲဟ့ၣ်ပှၤတၢ်နဲၣ်ကျဲဘၣ်နီၤ. အဃိသတးဒီးအလီၢ်အိၣ်လၢပဝဲ ပှၤစူၢ်က့ၤနာ်က့ၤတၢ်ဖိလံၤသ့ၣ်တဖၣ်န့ၣ် ကစၢ်ယွၤအကလုၢ်ကထါန့ၣ် ပကဘၣ်ဖးအီၤ အန့ၣ်မးဒီးပကသ့ၣ်ညါလၢကစၢ်ယွၤန့ၣ် မ့ၢ်ယွၤဒ်လဲၣ်, မ့ၢ်ကစၢ်ဒ်လဲၣ်တဂၤလဲၣ်န့ၣ် ပကပလၢၢ်ဘၣ်အီၤ ဒီးပဟ့ၣ်ခီဟ့ၣ်နီၤက့ၤပှၤဂၤစ့ၢ်ကီးကသ့, ပတဲက့ၤပှၤဂၤစ့ၢ်ကီးကသ့ဝဲဒၣ်န့ၣ်လီၤ. ခီဖျိလၢပမ့ၢ်တဖးကစၢ်ယွၤအကလုၢ်ကထါဒုန့ၣ် ပကအိၣ်မူဒၣ်လီၤ အံယဝါ, ယံာ်လိုက်ငါးလိုက် လၢထံအီၤဒီးတတုၤတုၤ ခိအီၤဒီးတတုၤတုၤဘၣ်နီၤ. ပှၤမ့ၢ်ဟဲတဲနၤတၢ်စူၢ်တၢ်နာ်ဒ်န့ၣ်ဒ်န့ၣ်ဒီး နကပာ်ထွဲ ဒ်န့ၣ်စ့ၢ်မ့ၢ်ဘၣ်နီၤ. အဃိသတးဒီး ကစၢ်ယွၤအကလုၢ်ကထါန့ၣ် ဘၣ်မနုၤအဃိသတးလၢပဘၣ်ဖးက့ၤလဲၣ်နီၤ, ဒ်သိးလၢပဝဲသ့ၣ်တဖၣ်န့ၣ် ပကဒီဒၣ်က့ၤပတၢ်အိၣ်မူပတၢ်စူၢ်တၢ်နာ်ဘၣ်နီၤ. ဒ်သိးတၢ်ကရူၢ်ကရၢ တၢ်စူၢ်ကမၣ်နာ်ကမၣ်သ့ၣ်တဖၣ်န့ၣ် ဒ်သိးသုတဟဲကွဲန့ၢ်လွဲန့ၢ်ပှၤဒီးပဝဲသ့ၣ်တဖၣ်န့ၣ် ဒ်သိးပကဒီသဒၢက့ၤအီၤကန့ၢ်အဂီၢ်န့ၣ် အလီၢ်အိၣ်လၢပကဘၣ်ဖးဝဲဒၣ်န့ၣ်လီၤ. အဃိသတးဒီးအံၤမ့ၢ်စ့ၢ်ကီး မူဒါတခါလၢပဝဲပှၤစူၢ်က့ၤနာ်က့ၤတၢ်ဖိလံၤပျဲၢ်ဘီၣ်သ့ၣ်တဖၣ်န့ၣ်လီၤ. ဒီးတၢ်နီၤဖးသၢခါတခါဒုန့ၣ် နဲၣ်ဖျါထီၣ်အသးခီဖျိခရံာ်န့ၣ်လီၤ. နဲၣ်ဖျါထီၣ်အသးခီဖျိခရံာ်န့ၣ်လီၤ. ပမ့ၢ်ကွၢ်က့ၤလၢ လံာ်စီဆှံအလီၢ်လံၤပူၤန့ၣ် ပကထံၣ်ဘၣ်လၢကစၢ်ယွၤန့ၣ် အဝဲဆှၢလီၤဝဲဒၣ်အဝံသ့ၣ်တဖၣ်လီၤ. ဆှၢလီၤဝဲအဝံသ့ၣ်တဖၣ် ဒီးကွဲးတ့ၢ်ဝဲဒၣ် လံာ်, ကွဲးတ့ၢ်ဝဲလံာ်ခီဖျိဝံသ့ၣ်တဖၣ်လၢသးမုၢ်စီဆှံသ့ၣ်တဖၣ်န့ၣ်လီၤ. ဘၣ်ဆၣ်သနာ်က့န့ၣ် ပကထံၣ်ဘၣ်လၢ ကစၢ်ယွၤတဂၤအံၤန့ၣ် ပှၤအါဒံအါဂၤ တတူၢ်လိာ်အီၤဘၣ်, တနာ်အီၤဘၣ်. အဃိသတးဒီး ဖဲန့ၣ်န့ၣ် ကစၢ်ယွၤန့ၣ် အဝဲဘၣ်မၤအါထီၣ်က့ၤဝဲဒၣ် level ဘၣ်နီၤ, ကဘၣ်မၤအါထီၣ်က့ၤဝဲဒၣ်ခီၣ်ခါအသီတခါန့ၣ် အဝဲခီဖျိခီၣ်ထံးအီၤန့ၣ် ဒ်သိးလၢအဖိလံၤသ့ၣ်တဖၣ်ကသ့ၣ်ညါအဂီၢ်န့ၣ် အဝဲကတိၤတၢ်ဒီး ယွၤအပှၤဂီၢ်မုၢ်သ့ၣ်တဖၣ် ခီဖျိဝံသ့ၣ်တဖၣ်, ပှၤယွၤအပှၤဃုထၢသ့ၣ်တဖၣ် ဘၣ်ဆၣ်သနာ်က့န့ၣ် ပှၤဂီၢ်မုၢ်သ့ၣ်တဖၣ်န့ၣ် တထံၣ်သ့ၣ်ညါဒံးကစၢ်ယွၤလၢပပူၤ အဃိသတးဒီးကစၢ်ယွၤန့ၣ် အဝဲကဘၣ်မၤလဲၢ်ထီၣ်တကး အဝဲအတၢ်တိာ်ဘၣ်နီၤ. အဃိသတးဒီးအဝဲမၤအါထီၣ်ဝဲခီၣ်ခါတခါလၢ အဝဲဒုးလဲလိာ်အသးလၢပှၤကညီ ဒီးအဝဲဟဲလီၤအုၣ်က့ၤခီၣ်က့ၤ ပှၤတၢ်ဒဲးဘးဖိ ပှၤဟီၣ်ခိၣ်ဖိသ့ၣ်တဖၣ် ခီဖျိဒ်အမ့ၢ်ကစၢ်ခရံာ်လၢကဘၣ်ဟဲဟံးန့ၢ်ဝဲဒၣ်ပှၤဟီၣ်ခိၣ်ဖိအက့ၢ်အဂီၤန့ၣ်လီၤ. အဃိသတးဒီးပမ့ၢ်ကွၢ်ဖဲလံာ်ယိၤဟၣ်အဆၢဒိၣ် 14 အဆၢဖိ 90 န့ၣ် ကစၢ်ယ့ၣ်ၡူးစံးဆၢတၢ်ဒီးစံးဝဲဒၣ်, စီၤဖံလံးပူးဧၢ, ယအိၣ်ဒီးသုယံာ်တ့ၢ်ထဲအံၤညါန့ၣ်ဒၣ်လဲာ်န့ၣ် သုတသ့ၣ်ညါယၤဘၣ်. ပှၤလၢအထံၣ်ယၤန့ၣ် မ့ၢ်အထံၣ်လံပၢ်န့ၣ်လီၤ. မ့မ့ၢ်ဒ်န့ၣ်ဒီး ဘၣ်မနုၤအဃိလၢနစံး ဒုးထံၣ်ပှၤလၢပၢ်န့ၣ်လဲၣ်. စီၤဖံလံးပူးဧၢ, မ့ၢ်နတနာ်လၢယအိၣ်လၢပၢ်အပူၤ, ဒီးပၢ်အိၣ်လၢယပူၤန့ၣ်ဘၣ်. ယ့ၣ်ၡူးစံးဘၣ်အပျဲၢ်အဘီၣ်တဖၣ်, တၢ်ကတိၤလၢယစံးဘၣ်တ့ၢ်သုတဖၣ်န့ၣ် တမ့ၢ်ယကတိၤအီၤဖဲယသးဒၣ်ယဲဘၣ်. မ့ၢ်ပၢ်လၢအအိၣ်လၢယပူၤန့ၣ် မၤအတၢ်မၤဒၣ်ဝဲန့ၣ်လီၤ. အဃိသတးဒီး ပကထံၣ်ဘၣ်လၢ ကစၢ်ယွၤ အဝဲဘၣ်မၤလဲၤထီၣ်က့ၤဝဲဒၣ် ဒ်သိးလၢပဝဲပှၤဟီၣ်ခိၣ်ဖိ ပှၤတၢ်ဒဲးဘးဖိ ပဝဲလၢအမ့ၢ်အဖိလံၤသ့ၣ်တဖၣ်န့ၣ် ဒ်သိးပသုတတုၤဆူတၢ်ဟးဂူာ်ဟးဂီၤန့ၣ် ကစၢ်ယွၤန့ၣ် အဝဲဘၣ်ဟံးန့ၢ်ဝဲဒၣ်ဟီၣ်ခိၣ်အက့ၢ်အဂီၤ ဒ်အမ့ၢ်ဖိခွါကစၢ်ယ့ၣ်ၡူးခရံာ် အဝဲဘၣ်ဟဲဒီး တူၢ်တၢ်လၢပဝဲပှၤဟီၣ်ခိၣ်ဖိသ့ၣ်တဖၣ်အဂီၢ်န့ၣ်လီၤ. အအံၤမ့ၢ်ဝဲဒၣ်ကစၢ်ယွၤထံၣ်ဝဲဒၣ် တၢ်ဒဲးဘး လၢပဝဲပှၤဟီၣ်ခိၣ်ဖိသ့ၣ်တဖၣ် ပမၤတ့ၢ်အီၤ ဒ်န့ၣ်အသိးတၢ်မၤကမၣ်မုၣ်ကမၣ်ခွါ တၢ်ဒိးတ့ဒိးဖျီ တၢ်လီၤမုၢ်လီၤဖး တၢ်လီတၢ်ဝ့ၤ တၢ်ဟုၣ်တၢ်ဘျး တၢ်အဲၣ်တၢ်ကွံ တၢ်မုာ်တၢ်ခုၣ် ခီဖျိလၢ တၢ်ဂ့ၢ်သ့ၣ်တဖၣ်အံၤအဃိသတးဒီးပဝဲသ့ၣ်တဖၣ်န့ၣ် ကစၢ်ယွၤန့ၣ် အဝဲဘၣ်ဟဲလိၣ်ထီၣ်အသးဒ်အမ့ၢ်ဝဲဒၣ်ကစၢ်ခရံာ် ဒီးဘၣ်ဟဲဝဲဒၣ်ဒ်အမ့ၢ်ပှၤလၢ ကဘၣ်အုၣ်က့ၤခီၣ်က့ၤဝဲဒၣ် ပဝဲပှၤဟီၣ်ခိၣ်ဖိသ့ၣ်တဖၣ်န့ၣ်လီၤ. အဃိသတးဒီးကစၢ်ခရံာ်နီၢ်ကစၢ်ဒၣ်ဝဲန့ၣ် အဝဲဘၣ်ဒုးနဲၣ်ဖျါထီၣ်ဝဲဒၣ် အပၢ်ကစၢ်ယွၤအလၤကပီၤ ဒီးဒ်သိးအပၢ်ကစၢ်ယွၤအက့ၢ်အဂီၤ ကဖျါထီၣ်အဂီၢ်န့ၣ် အဝဲအိၣ်မူ ဒီးလဲၤခီဖျိ ဒီးအိၣ်မူတ့ၢ်ယုၢ်စ့ၢ်ကီး ပဝဲပှၤဟီၣ်ခိၣ်ဖိသ့ၣ်တဖၣ်အဂီၢ်န့ၣ်လီၤ. အဃိသတးဒီး ပမ့ၢ်ကွၢ်လၢထါစံးထီၣ်ပတြၢၤ ယုၢ် 34 အဆၢဖိ 8 န့ၣ် တဲဝဲဒ်လဲၣ်, လ့ၣ်ကွၢ်ဒီးထံၣ်လၢယွၤမ့ၢ်တၢ်ဂ့ၤန့ၣ်တက့ၢ်. ပှၤလၢအသန့ၤအသးလၢအီၤန့ၣ် ဘၣ်ဆိၣ်ဂ့ၤဝဲလီၤ. အဃိသတးဒီး ဘၣ်ဃးဒီးလံာ်စီဆှံဖိတဆၢအံၤန့ၣ် ပမ့ၢ်သိၣ်လိ ပဖိပလံၤ Sunday School ဖိသ့ၣ်တဖၣ်န့ၣ် ပတဲပျးဘၣ်နီၤ လံာ်စီဆှံဖိတဆၢအံၤန့ၣ် လ့ၣ်ကွၢ်ဒီးထံၣ်လၢယွၤမ့ၢ်တၢ်ဂ့ၤန့ၣ်တက့ၢ်. ဒီး လ့ၣ်ကွၢ်န့ၣ် အခီပညီန့ၣ် ပသံကွၢ်ဖိသၣ်သ့ၣ်တဖၣ်ဘၣ်နီၤ သုနၢ်ပၢၢ်အီၤဒ်လဲၣ် ဒီးအဝဲသ့ၣ်တဖၣ်ဒုးဒီးဒ်ဖိသၣ်န့ဆၢၣ်အသိးဒီးတဲဝဲဒၣ် လ့ၣ်ကွၢ်ဒီး ပမ့ၢ်ဆိကမိၣ်လၢပဝဲပှၤဟီၣ်ခိၣ်ဖိအတၢ်ဆိကမိၣ် ပှၤဟီၣ်ခိၣ်ဖိအတၢ်သ့တၢ်ဘၣ်ဒုန့ၣ် ပကဘၣ်ဟးလ့ၣ်ကွၢ်ဘၣ်နီၤ. ဒ်သိးတၢ်အီၣ်တခါလၢပအီၣ်န့ၣ် ဆၢအခါန့ၣ် ပလ့ၣ်ကွၢ်အီၤ ဒ်န့ၣ်စ့ၢ်မ့ၢ်ဘၣ်နီၤ. ဒီးမ့ၢ် ခီဖျိလၢပအီၣ်ကွၢ်ပလ့ၣ်ကွၢ်ဝဲသတးဒီးပသ့ၣ်ညါအရသာဘၣ်နီၤ. အဃိသတးဒီးဖဲန့ၣ် ကစၢ်ယွၤအကလုၢ်ကထါဒုန့ၣ် အဲၣ်ဒိးတဲဝဲဒၣ်လၢ ပဝဲသ့ၣ်တဖၣ်န့ၣ် ပကဘၣ်ဖးအီၤ လ့ၣ်ကွၢ်အခီပညီန့ၣ် ပကဘၣ်ဖးအီၤ ဒီးပကဘၣ်ဃုနၢ်ပၢၢ်အါထီၣ်က့ၤ ကစၢ်ယွၤအတၢ်မ့ၢ်တၢ် လၢကစၢ်ယွၤအကလုၢ်ကထါ လံာ်စီဆှံတၢ်မ့ၢ်တၢ်တီအပူၤန့ၣ်လီၤ. အဃိသတးဒီး အအံၤန့ၣ်မ့ၢ်တၢ်တခါလၢ ပဝဲမုၢ်မဆါတနံၤအံၤ ပှၤစူၢ်က့ၤနာ်က့ၤတၢ် ဖိလံၤပျဲၢ်ဘီၣ်သ့ၣ်တဖၣ် ဒ်သိးပကမၤလီၤတံၢ်က့ၤ ကစၢ်ယွၤလၢပဘါအီၤတဂၤန့ၣ် မ့ၢ်ကစၢ်ဒ်လဲၣ်တဂၤလဲၣ်. ဒ်သိးတၢ်ဘူၣ်တၢ်ဘါ တၢ်ကရၢကရိအဂၤ ဒီးတၢ်စူၢ်တၢ်နာ်အဂၤ ဒ်သိးမ့ၢ်ဟဲဒီး လ့ပစီ ပဝဲပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်ဒီး ဒ်သိးလၢပဒီဒၣ်က့ၤအီၤကသ့အဂီၢ်န့ၣ် အလီၢ်အိၣ်လၢပဝဲသ့ၣ်တဖၣ်န့ၣ် ပကဘၣ်မၤလီၤတံၢ်က့ၤ ပကစၢ်ယွၤန့ၣ် ပကစၢ်ယွၤလၢပနာ်အီၤတဂၤ ပဘါအီၤတဂၤန့ၣ်မ့ၢ်ကစၢ်ဒ်လဲၣ်. တလီၤဂာ်ဒ်သိး တၢ်ဘူၣ်တၢ်ဘါ ကစၢ်အဂုၤအဂၤသ့ၣ်တဖၣ်လၢဘၣ်တၢ်တ့အီၤလၢဆူ ဘၣ်တၢ်ထံၣ်အီၤလၢမဲာ် ဒ်န့ၣ်တမ့ၢ်ဘၣ်. မ့ၢ်တခီပဝဲပကစၢ်ယွၤန့ၣ် ပတထံၣ်ဘၣ် ပတတ့အီၤလၢပစုဘၣ်. မ့ၢ်တခီန့ၣ်ကစၢ်ယွၤန့ၣ်တ့ပှၤ အဃိသတးဒီး ပကစၢ်ယွၤလၢပဘါအီၤတဂၤန့ၣ်မ့ၢ်ကစၢ်ဒ်လဲၣ်န့ၣ် ဒ်သိးပဝဲသ့ၣ်တဖၣ်န့ၣ် ပဟ့ၣ်ခီဟ့ၣ်နီၤက့ၤပှၤဂၤကသ့ ဒီးဒ်သိးပတၢ်စူၢ်တၢ်နာ်န့ၣ် ကဂၢၢ်ကျၢၤဝဲအဂီၢ်န့ၣ် အလီၢ်အိၣ်လၢပဝဲသ့ၣ်တဖၣ်န့ၣ် ပကဘၣ်မၤလီၤတံၢ်က့ၤဝဲဒၣ်န့ၣ်လီၤ. အဃိသတးဒီး တၢ်ဂ့ၢ်စံးဘၣ်ပှၤလၢ ကစၢ်ယွၤန့ၣ် မ့ၢ်မတၤလဲၣ်န့ၣ် အဝဲလီၣ်ဖျါထီၣ်အသးလၢန့ဆၢၣ် ပတထံၣ်အီၤလၢပမဲာ်ဘၣ် ဘၣ်ဆၣ်သနာ်က့န့ၣ် ပသ့ၣ်ညါလၢ အဝဲအတၢ်ဘၣ်တ့ဖီခိၣ်န့ၣ် ပသ့ၣ်ညါလၢပကစၢ်ယွၤန့ၣ်အိၣ်ဝဲဒၣ် ဒ်န့ၣ်အသိးတၢ်လီၣ်ဖျါလၢလံာ်စီဆှံ ကစၢ်ယွၤအကလုၢ်ကထါန့ၣ် ပမ့ၢ်ဖးအီၤဒီးပသ့ၣ်ညါလီၤ. မ့ၢ်ကစၢ်ယွၤကကတိၤတၢ်ဒီးပှၤ ကစၢ်ယွၤနဲၣ်ပှၤ ဒီးတၢ်လၢပကဘၣ်မၤအီၤ တၢ်လၢပဘၣ်ဟးဆှဲးအီၤန့ၣ် ကစၢ်ယွၤကတိၤတၢ်ဒီးပှၤဖဲန့ၣ်လီၤလီၤတံၢ်တံၢ်လီၤဆဲးန့ၣ်လီၤ. ဒီးတၢ်သၢဘီတဘီန့ၣ် နဲၣ်ဖျါထီၣ်ခီဖျိခရံာ်န့ၣ်လီၤ. အဃိသတးဒီးကစၢ်ယွၤန့ၣ် အဝဲ ဟဲဒီးလီၣ်ဖျါထီၣ်အသးဒ်မ့ၢ်ပှၤဟီၣ်ခိၣ်ဖိ အက့ၢ်အဂီၤအသိး အဝဲဘၣ်ဟဲလီၤဝဲဒ်ဖိခွါကစၢ်ယ့ၣ်ၡူးခရံာ် လၢကဟဲဒီးအုၣ်က့ၤခီၣ်က့ၤဝဲဒၣ်ပဝဲပှၤတၢ်ဒဲးဘးဖိသ့ၣ်တဖၣ်အဂီၢ်န့ၣ်လီၤ. အဃိသတးဒီး ဟးဒီးကတီၢ်နၣ်ရံၣ်န့ၣ် ပဟ့ၣ်ဂံၢ်ဘါဒီးဒုးသ့ၣ်နီၣ်ထီၣ်လိာ်သကိးက့ၤပသး ဒီးပမၤလီၤတံၢ်က့ၤ ပတၢ်သံကွၢ်ဖိအံၤန့ၣ် ပဝဲသ့ၣ်တဖၣ် လၢပသးသမူပတၢ်လဲၤဆူညါန့ၣ် ပသုတမ့ၢ်ပှၤသ့ၣ်တဖၣ်လၢ အိၣ်လၢ ယံာ်လိုက်ငါးလိုက်ဒီး ပသုတကဲထီၣ်တၢ်လီၤဃံၤလၢပှၤဂၤအဂီၢ်တဂ့ၤ. မ့ၢ်တခီန့ၣ် ပကကဲထီၣ်ဒိဂ့ၤတဲာ်ဘၣ် ဒီးပတၢ်စူၢ်တၢ်နာ်အံၤန့ၣ် ကဂၢၢ်ဝဲကျၢၤဝဲ ဒီးပကကဲထီၣ်က့ၤတၢ်ကပီၤတၢ်အုၣ်သးအဂီၢ်အံၤန့ၣ် မ့ၢ်ဝဲဒၣ်ယတၢ်ဟ့ၣ်ဂံၢ်ဘါ ဒီးဒုးသ့ၣ်နီၣ်ထီၣ်လိာ်သကိးက့ၤသးတဆံးတက့ၢ်န့ၣ်လီၤ. မ်ယွၤကဆိၣ်ဂ့ၤက့ၤကလုၢ်ကထါ ဒီးဆိၣ်ဂ့ၤဘၣ်က့ၤပဝဲယွၤအပှၤဂီၢ်မုၢ် ယွၤအပှၤစီဆှံကိးဂၤဒဲးန့ၣ်တက့ၢ်. တၢ်ဘျုး တၢ်ဘျုးဒိၣ်မးန့ၣ်လီၤ. ခဲအံၤပကလဲၤလၢတၢ်ထၢဖှိၣ်အခါ ပကနၢ်ဟူဘၣ်တၢ်သးဝံၣ်လၢချုးမုၢ်ဖိဒီးအသကိးအခါ အိၣ်ဃုာ်ဒီးတၢ်ထၢဖှိၣ်န့ၣ်လီၤ. အဆိပကလူၤထီၣ်န့ၢ်ပှၤဒိၣ်မးဘူၣ်လၢ ပဝဲၢ်မုၢ်ထူထူဖီန့ၣ်လီၤ. ဒိၣ်ထီၣ်သကိးဒိၣ်မးမုၢ် ပၢ်သးဖိစီဆှံအကစၢ်ဧၢ, ပစံးဘျုးဘၣ်ဒိၣ်မးလၢ နပာ်မူပှၤ နဂံၢ်ဒံးပှၤလၢပှၤမူအကျါ နဟ့ၣ်ပှၤတၢ်ဆၢကတီၢ်တၢ်ခွဲးတၢ်ယာ်သ့ၣ်တဖၣ်အဃိ, ပစံးဘျုးဘၣ်က့ၤနဘျုးနဖှိၣ်ဒိၣ်နီၢ်မးန့ၣ်လီၤ. ဟါဒီးဆၢကတီၢ်နၣ်ရံၣ်ခဲအံၤ ပဟဲဘူၣ်ထီၣ်ဘါထီၣ်နၤ ပတဟဲခီလီၤဘၣ်, ပဟဲဆိၣ်ဃုာ်ဒီးတၢ်မၤဘူၣ်ဖိတဆံးတက့ၢ်လီၤ. တၢ်မၤဘူၣ်ဖိသ့ၣ်တဖၣ် မ့ၢ်ဆံးမ့ၢ်စှၤ မ့ၢ်တကဆှီဘၣ်ဒီး သ့ဝဲမၤကဆှီဒီးတူၢ်လိာ်ဘၣ်အီၤလၢခရံာ်မီၢ်မုၢ်တၢ်ဒုးထီၣ်လဲၤထီၣ်ထီၣ်အဂီၢ်န့ၣ်တက့ၢ်. ဒီးဆိၣ်ဂ့ၤဘၣ်ဆူဖိလၢဟ့ၣ်တၢ်ကိးခီဒဲး, ဒီးဆိၣ်ဂ့ၤဘၣ်စ့ၢ်ကီး ပှၤလၢဟ့ၣ်မၤဘူၣ်တၢ်ဆံဆဲၣ်ပူသ့ၣ်တဖၣ်မ့ၢ်ဂ့ၤ, ဃုတစှၤတၢ်ဟ့ၣ်ကိးဒံနီၢ်ဂၤဒဲးန့ၣ်တက့ၢ်. လၢခရံာ်မံၤပဃ့နၤဒီးပလုၢ်ထီၣ်သကိးပတၢ်မၤဘူၣ်ဆူနအိၣ်လီၤ ပၢ်ဧၢ, အၤမ့ၣ်. ယတၢ်အဲၣ် အိၣ်အကျၢၤထီဘိ တကဒံကဒါဘၣ်လၢပဖီခိၣ်, ဒိၣ်ထီၣ်တြီထၢ ပဂံၢ်ဒွးထၢလၢ တၢ်အဲၣ်လီၤညိကွံာ်သးလီၤပဂီၢ်, တုၤဆူညါ အကျဲကီခဲ ထံၣ်သ့ၣ်ညါဆိပာ်စၢ်တသမၢဘၣ်, ဒုးတၢ်လီၤပဂီၢ် ဟံၣ်ဖိဃီထူၣ်ဖျဲး, အတၢ်အဲၣ်မ့ၢ်တၢ်အဲၣ်တခီတၢၢ် ယတၢ်အဲၣ်မ့ၢ်တၢ်အဲၣ်လၢလီၢ်လၤ, ဟီၣ်ခိၣ်အံၤတၢ်အဲၣ်ဒ်အီၤတအိၣ်, လၢပဂီၢ်တူၢ်ဘၣ်တၢ်ဆါအါမး, လၢအဂီၢ်ပတူၢ်က့ၤဆံးအါ ယတၢ်အဲၣ် အိၣ်အကျၢၤထီဘိ တကဒံကဒါဘၣ်လၢပဖီခိၣ်, ဒိၣ်ထီၣ်တြီထၢန့ၣ် ပဂံၢ်ဒွးထၢလၢ အတၢ်အဲၣ်မ့ၢ်နီၢ်ကွံာ်သးလီၤပဂီၢ်, တုၤဆူညါ အကျဲကီခဲ ထံၣ်သ့ၣ်ညါဆိပာ်စၢ်တသမၢဘၣ်, ဒုးတၢ်လီၤပဂီၢ် ဟံၣ်ဖိဃီထူၣ်ဖျဲး, အတၢ်အဲၣ်မ့ၢ်တၢ်အဲၣ်တခီတၢၢ် ယတၢ်အဲၣ်မ့ၢ်တၢ်အဲၣ်လၢလီၢ်လၤ, ဟီၣ်ခိၣ်အံၤတၢ်အဲၣ်ဒ်အီၤတအိၣ်, လၢပဂီၢ်တူၢ်ဘၣ်တၢ်ဆါအါမး, လၢအဂီၢ်ပတူၢ်က့ၤဆံးအါ ယတၢ်အဲၣ်မ့ၢ်တၢ်အဲၣ်လၢလီၢ်လၤ, ဟီၣ်ခိၣ်အံၤတၢ်အဲၣ်ဒ်အီၤတအိၣ်, လၢပဂီၢ်တူၢ်ဘၣ်တၢ်ဆါအါမး, လၢအဂီၢ်ပ